နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးနီၢ်ဂၤဒဲးနီၤ. တနၤညါအံၤန့ၣ်ဒီး ဟဲပၢၢ်ထီၣ်မုၢ်နၤယီၤတစဲးဖိနီၤ ဘူးကဖးဖီမုၢ်န့ၢ်ယၤလံ. ဒီးယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ Matichon Online ယိၤအတၢ်ကစီၣ်တခါလၢအဝဲ ကွဲးလီၤဝဲဒၣ်ဘၣ်ထွဲဘၣ်ဃးလိာ်သးဒီး အာဆီယံကီၢ်စၢဖှိၣ်အဂ့ၢ်အကျိၤနီၤ ဒီးလၢအဘၣ်ထွဲဘၣ်ဃးလိာ်သးဒီးကီၢ်ပယီၤ အခိၣ်အနၢ်သ့ၣ်တဖၣ်အဂ့ၢ်အကျိၤစ့ၢ်ကီးန့ၣ်လီၤ. တၢ်ကစီၣ်တခါအံၤန့ၣ် Matichon Online ကွဲးလီၤဝဲဒၣ်အခိၣ်တီန့ၣ်ဒ်အံၤ, တဲဝဲဒၣ်လၢ ฮุนเซน ตั้งเงื่อนไข เชิญมินอ่องหล่ายร่วมวงถกอาเซียน ชี้ฉันทามติห้าข้อต้องคืบหน้า တဲဝဲဒၣ်ဒ်န့ၣ် တဲဝဲဒၣ်လၢပှၤကညီကျိာ်ဒ်အံၤ, ဟူၣ်စ့န့ၣ် စံးဝဲဒၣ်လၢ ဒ်သိးဒီးအဝဲဒၣ်သးဒ့ခွါလၢသးအဲၣ်ဘၣ်အီၤအဒိၣ်ကတၢၢ် မ့ၢ်အီၣ်လဲၣ်တဂၤအံၤ ကဟဲအိၣ်ဖှိၣ်ဘၣ်တပူၤဃီ လၢအာဆီယံကီၢ်စၢဖှိၣ်အတၢ်အိၣ်ဖှိၣ်ပူၤအံၤန့ၣ် ဒ်သိးဒီးမ့ၢ်အီၣ်လဲၣ် ကဟဲအိၣ်ဖှိၣ်ဘၣ်ဝဲဒၣ်အဂီၢ်န့ၣ် တဲဝဲဒၣ်လၢ အာဆီယံအတၢ်ဃ့ထီၣ်ယဲၢ်ထံၣ်လၢမဟိတနံၣ်န့ၣ် တၢ်ယဲၢ်ထံၣ်အံၤန့ၣ် ကဘၣ်ကဲထီၣ်ပာ်ထီၣ် ကဘၣ်လဲၤသးခါဆူညါ, အခီပညီန့ၣ် မ့ၢ်တလၢမ့ၢ်တပှဲၤမျးကယၤပှဲၤပှဲၤဒံးဘၣ်, ဘၣ်ဆၣ်သနာ်က့ တဲဝဲဒၣ် မ်ကကဲထီၣ်ပာ်ထီၣ်ကွၢ်တမံၤတလၢ်တကုာ်တကျီဂ့ၤဂ့ၤ, အန့ၣ်မးန့ၣ် တဲဝဲဒၣ် ပကကွဲမုာ် သးကကွဲမုာ်သးဒ့ခွါ မ့ၢ်အီၣ်လဲၣ် ကဟဲအိၣ်ဖှိၣ်သကိးလၢ အာဆီယံကီၢ်စၢဖှိၣ်အတၢ်အိၣ်ဖှိၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်ဖဲတနံၤညါအံၤလီၤ, 25 1 2022 တၢ်ဆၢကတီၢ်မုၢ်ဃ့ၢ်လီၤ 4 နၣ်ရံၣ် 38 ပနံးန့ၣ်လီၤ. အဝဲအံၤန့ၣ် ပထံၣ်ဘၣ်လၢ ဟူၣ်စ့န့ၣ် အဝဲကဲဝဲဒၣ် Cambodia ကီၢ်ခိၣ် ဒီးခါခါအံၤ အဝဲကဲဝဲဒၣ် အာဆီယံ အပှၤပၢၤလီၢ်ဆ့ၣ်နီၤ ပထံၣ်ဘၣ်လၢအဝဲအိၣ်ဒီးတၢ်ဂုာ်ကျဲးစၢးလီၤတိၢ်လီၤဆီလီၤလိၢ်လီၤလးတခါဒိၣ်မး လၢပယီၤ မ့ၢ်အီၣ်လဲၣ် ပှၤအၢပှၤသီတဂၤအံၤန့ၣ် အဂီၢ်ဒိၣ်မး, အဝဲဂုာ်ကျဲးစၢးဝဲဒၣ်သပှၢ်ပှၢ်ဒိၣ်မး, ဖဲအဝဲကဲထီၣ်ဘၣ် အာဆီယံပှၤပၢၤလီၢ်ဆ့ၣ်နီၤသီစဲးဆူၣ် ခးဆ့ၣ်နီၤမးတစဲးလီၤဘၣ်ခံနီတထံၣ်ဒံးဘၣ်န့ၣ် အဝဲလဲၤအိၣ်သကိးပယီၤကီၢ်ချၢလံ မ့ၢ်အဲၣ်မ့ၢ်ကွံဝဲဒၣ်မတၤဒုတဘၢဘၢန့ၣ်ညါလဲၣ် ယကနၣ်တသ့ဘၣ်, ဒီးပှၤတနီၤဒုတၢ်တဲအီၤယဲၢ်, ပှၤတနီၤတၢ်တဲအီၤဒီးတၢ်နၤဒီးပယီၤဒီးတၢ်ပှၤတလီၤဆီလိာ်သး, တၢ်မ့ၢ်တၢ်ပယီၤခီန့ၣ် အ control အကမျၢၢ်တန့ၢ်ဒ်သိးဒီးနၤဘၣ်, အခီပညီတၢ်လၢ ဟူၣ်စ့န့ၣ် မ့ၢ်ပှၤပၢဆူၣ်ပၢစိးတၢ်က့လီၤ မ့ၢ်တဲလိာ်တၢ်မ့ၢ်တၢ်ကမျၢၢ်ဟူးထီၣ်တဘူၣ်ဘၣ်, လၢဟူးထီၣ်န့ၣ် ယါဝဲဒၣ်တပျၢ်ဃီန့ၣ် ပြးကလး တၢ်လၢ Cambodia ကီၢ်န့ၣ် အိၣ်ဒီးစီၤပၤဒ်သိးဒီးယတဲတ့ၢ်လံအသိး, စီၤပၤခဲခါအံၤတဂၤအကၠီမးန့ၣ် အိၣ်ဘၣ်လီတမုာ်ဧါ, ဟူၣ်စ့န့ၣ်ဂဲၤတပှၢ်တၢၢ်န့ၣ် အိၣ်လၢကစၢ်ထံကစၢ်ကီၢ်တဘူၣ်ဘၣ် ဘၣ်ဟးစံၣ်လၢ ပှၤဂၤထံပှၤဂၤကီၢ် တုၤလၢအသံတစုန့ၣ် မ့ၢ်တဲတၢ်ကတိၤလၢအလၢာ်လၢာ်န့ၣ်, အဃိသတးန့ၣ်ဒီး တခါတက့ၢ်နၤ တၢ်လၢ ဟူၣ်စ့တဂၤအံၤန့ၣ် အဝဲစးထီၣ်မ့ၢ်လၢအဝဲကဲဝဲ အာဆီယံ အပှၤပၢၤလီၢ်ဆ့ၣ်နီၤန့ၣ် ပမ့ၢ်တဲလၢအဝဲဒၣ်မ့ၢ်ကီၢ်ခိၣ်တဂၤလၢ အမၤဒုးကဲထီၣ်တၢ်လီၤမုၢ်လီၤဖးလၢ အာဆီယံထံကီၢ် အာဆီယံကီၢ်စၢဖှိၣ်အပူၤဒီးပတဲသ့လီၤ. ဘၣ်မနုၤအဃိသတးလဲၣ်န့ၣ် အဝဲဒၣ်အတၢ်ဟူးတၢ်ဂဲၤလၢကီၢ်ပယီၤတဘ့ၣ်အံၤအဖီခိၣ်န့ၣ် အတၢ်န့ၣ်အဖျါတလၢလၢကဲၣ်ဆိးလံ, ဘျုးအသးလၢပယီၤအိၣ်အါတလၢလၢကဲၣ်ဆိးလံ. အပတီၢ်တုၤဒၣ်လဲာ်လၢကီၢ်စၢဖှိၣ်လၢ အာဆီယံအကီၢ်စၢဖှိၣ်ဘၣ်တဘ့ၣ်ဘ့ၣ်န့ၣ် တၢ်ကွၢ်အတၢ်ဟူးတၢ်ဂဲၤတမုာ်ဘၣ်. တၢ်တဲအီၤလိၤလိၤလီၤ. နလဲၤမၤဘူးဒီးပှၤတဒူၣ်န့ၣ် အါတလၢန့ၣ် ခဲကီး အာဆီယံကီၢ်စၢဖှိၣ် ပထံကီၢ်အာဆီယံအံၤန့ၣ် အမံၤကဟးဂီၤဟးဂီၤဘၣ်ဖုး လၢပှၤဂၤအတၢ်ကွၢ် ဘၣ်မနုၤအဃိသတးလဲၣ်န့ၣ် ပှၤသ့ၣ်ညါတၢ်လၢပယီၤန့ၣ် ပှၤအၢပှၤသီ ပှၤတဘၣ်သးရ့ ပှၤတဘၣ်သးမၤဘူးဘၣ် ကီၢ်မုၢ်နုာ်သ့ၣ်တဖၣ်န့ၣ် ပှၤတမၤဘူးနီတဂၤလၢၤဘၣ်, တမၤဘူးပယီၤနီတဂၤလၢၤဘၣ်. နဲဒၣ်နကဲထီၣ် ပှၤပၢၤလီၢ်ဆ့ၣ်နီၤသီသံၣ်ဘှဲ နခးဆ့ၣ်နီၤဘၣ် နတစဲးလီၤဘၣ် နခံနီတထံၣ်ဒံးဘၣ် ပှၤလဲၤဆဲးလဲၣ်ဆဲးဘူးသးရၤတလၢ အနီၢ်ကီၢ်န့ၣ် အာဆီယံအထံကီၢ်ဘၣ်တဘ့ၣ်ဘ့ၣ် တၢ်တဲအီၤလၢနကမၤတၢ်တမံၤတလၢ်န့ၣ် ကြၢးဘၣ်လၢ နကဘၣ်သံကွၢ်သံဒိးလိာ်သးဒီး အာဆီယံအထံကီၢ်အဘ့ၣ် 10 ပာ်စၢၤဝံၤမး, မ့ၢ်ပှၤထံၣ်ဃုာ်ဒီးနၤ မ့ၢ်ပှၤတထံၣ်ဃုာ်ဒီးနၤဘၣ်. နမၤတၢ်တခါန့ၣ်ဒုး ခီပညီန့ၣ် အဝဲဒၣ်လဲၤကဒါက့ၤလၢတမ့ၢ် အာဆီယံအတၢ်ဆၢတဲာ်ဘၣ်, ကဲထီၣ်က့ၤဝဲဒၣ်လၢနနီၢ်ကစၢ်တဂၤ နတၢ်ဆၢတဲာ်န့ၣ်လီၤ. ယကနၣ်ဒီးပှၤတဲတၢ်တခါဒီးတၢ်ဘၣ်ယဲၢ် အဝဲတၢ်ကစီၣ်ဒုးတစးထီၣ်ဒံးဘၣ် ကစးထီၣ်ခါအံၤလီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ ဖဲတနံၤညါအံၤနီၤ လါ January 25 သီ 2022 Reuters အတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢ Hun Sen ဒ်အမ့ၢ်ဝဲဒၣ် Cambodia ကီၢ်ခိၣ် ဒီးခဲခါအံၤ အဝဲမ့ၢ်စ့ၢ်ကီးဝဲဒၣ် ASEAN အပှၤပၢၤလီၢ်ဆ့ၣ်နီၤ အခိၣ်တဂၤ အဝဲပာ်ဖျါထီၣ်ဝဲဒၣ်တနံၤညါအံၤဒ်အံၤ Hun Sen န့ၣ် ပာ်ဖျါထီၣ်တဲဝဲဒၣ်လၢသးကွဲမုာ်သးဒ့ခွါ Min Aung Hlaing ဒ်အဝဲဒၣ်မ့ၢ်ဝဲ ကီၢ်ပယီၤ အပှၤပၢဆူၣ်ပၢစိးတၢ်တဂၤ တၢ်တခါယကစၢ်တဲလီၤ အနီၢ်ကီၢ်န့ၣ်ဒုးကိးဝဲဒၣ်လၢ ผู้นำรัฐบาลทหารเมียนมา တဲဝဲဒၣ်လၢမ့ၢ်သုးလၢအပၢထံပၢကီၢ်ခဲခါအံၤတဂၤအခိၣ်တဲဝဲဒၣ်ဒ်န့ၣ် သးကွဲမုာ်အီၤဒ်သိးဒီး အဝဲကဟဲအိၣ်ဖှိၣ်ဘၣ်သကိးဒီးပှၤလၢတနံၣ်ညါအံၤ ASEAN ကီၢ်စၢဖှိၣ်အတၢ်အိၣ်ဖှိၣ်လၢကဘၣ်ဝဲဒၣ်တနံၣ်ညါအံၤန့ၣ် တဲဝဲဒၣ် ဒ်သိးဒီး Min Aung Hlaing သးဒ့ခွါလၢသးအဲၣ်ဖုလဲာ်အီၤတဂၤအံၤန့ၣ် ကဟဲအိၣ်ဖှိၣ်ဘၣ်တပူၤဃီဒီးပဝဲဒၣ်သ့ၣ်တဖၣ်အံၤန့ၣ် ASEAN အတၢ်ဃ့ထီၣ်လၢမဟိတနံၣ်ယဲၢ်ထံၣ်န့ၣ် ကဘၣ်ကဲထီၣ်ပာ်ထီတခါခါန့ၣ်လီၤ. မ့ၢ်တဲတၢ်ကတိၤလၢလၢာ်န့ၣ်ဒီး မၤညီမၤဘှါန့ၢ်ဝဲဒၣ် အဝဲ Min Aung Hlaing တဂၤအကျဲအံၤန့ၣ် ကိးမံၤကိးက့လီၤ. ပိာ်လီၤန့ၢ်ဝဲဒၣ်အတိၤ ဒိထီၣ်န့ၢ်ဝဲဒၣ် သ့ၣ်ဘၣ်ဒ်သိးဒီးကဟဲခီဃီၤဝဲဒၣ်လၢတိၤတဘိအံၤန့ၣ်အလိၤ ဘျ့ဘျ့ဆှီဆှီန့ၣ် မၤဝဲဒၣ်ကိးမံၤ မၤဝဲဒၣ်ကိးက့န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်လၢ Hun Sen န့ၣ် စံးကဒီးဝဲဒၣ် တဲဝဲဒၣ်လၢသးကတိၤသကိးတၢ် ဒီးတၢ်ဂ့ၢ်တၢ်ကျိၤတခါအံၤ ဒီး Min Aung Hlaing သးဒ့ခွါလၢသးအဲၣ်အီၤဒိၣ်ကတၢၢ်တဂၤအံၤလၢ video call လၢ video call လၢပှၤကတိၤ မဲာ်သကိးမဲာ် သးကကတိၤဒီးအီၤဝံသးစူၤ သးကကတိၤတၢ်ဂ့ၢ်တခါအံၤ အခီပညီန့ၣ် ဘၣ်ထွဲဘၣ်ဃးလိာ်သးဒီးတၢ်ကဟဲအိၣ်ဖှိၣ်တပူၤဃီအံၤအဂ့ၢ်အကျိၤအံၤန့ၣ် သးကကတိၤသကိးဒီးအီၤလၢဂီၤတနံၤ လၢ January 26 သီန့ၣ်လီၤ. အဃိသတးဒီးန့ၣ် အဝဲဒၣ်ပာ်ဖျါထီၣ်ဝဲဒၣ် ဒ်အံၤ ယိၤကျိာ်တဲဝဲဒၣ် โดยยังตั้งข้อสังเกตว่า นับจากที่เขาได้พูดคุยแบบเจอตัวกันกับผู้นำรัฐบาลทหารพม่าเมื่อต้นเดือนมกรานี้ အဝဲတဲဝဲဒၣ်ဒ်အံၤ လၢဂီၤန့ၣ် သးကကတိၤသကိးတၢ်ဒီး သးဒ့ခွါ Min Aung Hlaing ဝံၤဘျီန့ၣ် သးကသံကွၢ်စ့ၢ်ကီးတၢ်ဂ့ၢ်တၢ်ကျိၤ လၢသးလဲၤအိၣ်သကိးအီၤ ဖဲလါ January ထီၣ်သီဖဲအပူၤကွံာ်န့ၣ် ဘၣ်ထွဲဘၣ်ဃးလိာ်သးဒီး Aung San Suu Kyi အဂ့ၢ်အကျိၤလၢဘၣ်တၢ်ဟံးဆူၣ်ကွံာ်အတၢ်စိတၢ်ကမီၤ ဒီးဘၣ်တၢ်စံၣ်ညီၣ်ပီတံဖးထီဖးယွဲၢ်အီၤ အန့ၣ်တဲသးလဲၤအိၣ်အပီဝံၤလီၤ. သးဟဲက့ၤတုၤလၢသးဒီးသးဆံၣ်နီၤပီဆံၣ်နီၤဘၣ်လီၤ. သးကနၣ်ဟူကၠိကဒါက့ၤ သးဒ့ခွါ Min Aung Hlaing စံၣ်ညီၣ်တပျုာ်ဝဲဒၣ်ဖံဃဲၤတဂၤ လီၤဘီလီၤမုၢ်ယၤဒီးဝဲန့ၣ် တၢ်ကမၣ်မ့ၢ်မနုၤကမၣ်လဲၣ်သ့ၣ်ညါဘၣ် တၢ်တခါအံၤန့ၣ် သးဘၣ်စးကဒါက့ၤသးဒ့ခွါတဂၤယ့တဲဝဲဒၣ် မ့ၢ်တၢ်တခါအံၤမ့ၢ်ဆူၣ်တလၢအသၢနၤဒ့ခွါ ယကန့ၣ်မး တကးဒံးဘၣ် တဲဝဲဒၣ် သးကသံကွၢ်ကဒီးသးဒ့ခွါလၢတၢ်ဂ့ၢ်အဂၤတခါကဒီး သးဟဲက့ၤပီတုၤဒီးတဲဝဲဒၣ် သးဒ့ခွါရၤပနီၣ်ထီၣ်ဝဲဒၣ်ကဘီယူၤဒ်န့ၣ် ပလဲၤစၢၤလီၤဝဲဒၣ်ပှၤကညီဖိဧါ မ့ၢ်ပှၤကယါဖိဧါ မ့ၢ်ပှၤမတၤဒုဖိလဲၣ်ကထုးပာ်တဲဝဲဒၣ် တၢ်ဂ့ၢ်တခါအံၤသးကဘၣ်စးအီၤက့ၤ တဲဝဲအနီၢ်ကီၢ်န့ၣ် သးလဲၤအိၣ်သကိးန့ၣ် သးအူသူၣ်အနၢ်ပူၤ တၢ်ဖးမညါန့ၣ် အူသူၣ်အနၢ်ပူၤမးတကးဒီး သးအူသူၣ်တလၢအခံပူၤ ဒ်သိးဒီးအသူၣ်ကလီၤသးကလီၤအဂီၢ်န့ၣ် ဘၣ်ဆၣ်နာ်က့ဒီး သးဒ့ခွါဒီး သးဟဲက့ၤပီတုၤဒီး တဲဝဲဒၣ်တၢ်ပယါတပျုာ်ဝဲဒၣ်တၢ်လၢ သးလီခံထံၣ်န့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် တဲဝဲဒၣ် သးကဘၣ်စံးကတိၤသကိးဒီးအီၤစ့ၢ်ကီးန့ၣ်လီၤ. ဒီးအကိးညါဒံးနၤဧၢ Hun Sen လၢနမဲာ်ထံတၢ်ဒံးမ့ၢ်တဲလိၤလိၤ နနၢ်ဟူတၢ်ဒံးဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သး လၢကီၢ်ပယီၤပူၤသ့ၣ်တဖၣ်အံၤန့ၣ် ယဆိကမိၣ်သးမ့ၢ်လၢနဘၣ်သးလဲၤအိၣ်သကိးနဒ့ခွါတဂၤ ပတီၢ်တုၤလၢတနၢ်ဟူနၢ်ပှ့ၤထံၣ်သ့တၢ်နီတမံၤလၢၤဘၣ်ဒီး ဝံၤဘျီန့ၣ် တဲဝဲဒၣ်လၢ အသးကကွဲမုာ်ဝဲဒၣ် Min Aung Hlaing လၢတၢ်အိၣ်ဖှိၣ်ဖးဒိၣ် အဝဲ ASEAN အတၢ်အိၣ်ဖှိၣ်ဖဲအကတုၤအံၤန့ၣ် ဘၣ်ဆၣ်သနာ်က့ တဲဝဲဒၣ်လၢ ASEAN အတၢ်ဃ့ယဲၢ်ထံၣ်န့ၣ် ကဘၣ်ကဲထီၣ်ပာ်ထီ တဲဝဲဒၣ်ဒ်န့ၣ် အဝဲန့ၣ်ဒီးတဲဝဲဒၣ် သးကစံးကတိၤသကိးတၢ်ဒီးအီၤ ဝံၤဘျီန့ၣ်ဒီး တၢ်ဂ့ၢ်တၢ်ကျိၤတခါအံၤန့ၣ် Hun Sen တပာ်ဖျါထီၣ်ဝဲဒၣ်ထဲလၢပှၤမၤ Reuters ပှၤမၤတၢ်ကစီၣ်ဘၣ် တဲဝဲဒၣ်အဝဲ post လီၤစ့ၢ်ကီးဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ် လၢအနီၢ်ကစၢ် အ Facebook အမဲာ်သၣ်ပူၤစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ဒ်အံၤ လၢအကတၢၢ်န့ၣ် အဝဲတဲဝဲဒၣ်လၢ တၢ်ယဲၢ်ထံၣ်လၢ အာဆီယံ ကီၢ်ဆၢဖှိၣ်ဃ့ထီၣ်ပာ်စၢၤဝဲဒၣ် လၢမဟိတနံၣ်လံန့ၣ် တၢ်ယဲၢ်ထံၣ်အံၤန့ၣ် မ့ၢ်တကဲထီၣ်ပာ်ထီဘၣ်ဖုးသၢပျၢၤနီတမံၤနီတမံၤဘၣ်လ့ၤတက့ၢ်န့ၣ် မ့ၢ်တုၤလၢတမီၢ်န့ၣ်ဘျီဒုး တဲဝဲဒၣ်သးတကွဲညီလၢၤဘၣ်, နီၢ်သးအဲၣ်အီၤထဲလဲၣ်, နီၢ်သးအူသူၣ်န့ၢ်အပူၤ အူသူၣ်န့ၢ်အခံပူၤ ထဲလဲၣ်ဂ့ၤဂ့ၤ, တဲဝဲဒၣ်လၢမၤသးမ့ၢ်တလီၤအဲၣ်လီၤကူယၤဒုး သးတကွဲညီက့ဘၣ်နၤ, ဘၣ်ဆၣ်သနာ်က့န့ၣ် သးကဟ့ၣ်အီၤတၢ်ဆၢကတီၢ်တၢ်ခွဲးတၢ်ယာ်လၢ မ်ကဆှၢဃီၤဝဲဒၣ်အခၢၣ်စးတဂၤဂၤ ဒ်သိးဒီးပှၤလၢတဘၣ်ထွဲတဘၣ်ဃးလိာ်သးဒီး အိၣ်ဒီးတၢ်စိကမီၤလၢကစံၣ်ညီၣ်ပီတ့တၢ်သ့ၣ်တဖၣ်န့ၣ် တဘၣ်မ့ၢ်ယၤန့ၣ်ဘၣ်, ကဘၣ်မ့ၢ်ပှၤတဂၤလၢတဘၣ်ထွဲဘၣ်ဃးလိာ်သးလၢထံဂ့ၢ်ကီၢ်ဂ့ၢ်ဘၣ်, ဟဲလၢကီၢ်ပယီၤခၢၣ်စး ဟဲအိၣ်ဖှိၣ်တဂၤ, တၢ်တခါန့ၣ်ဒီး ဒ်သိးဒီးပကတဲတ့ၢ်မးလၢအပူၤကွံာ်လီၤ. အပူၤကွံာ်လၢအဝဲဒၣ် Brunei ကဲဝဲဒၣ် ပှၤပၢၤလီၢ်ဆ့ၣ်နီၤန့ၣ် Brunei မၤဝဲဒၣ်ဒ်န့ၣ်စ့ၢ်ကီး, ဟ့ၣ်အခွဲးကစီဒီး တဲဝဲဒၣ်ကဲ နဟဲအိၣ်ဖှိၣ်သ့ ဘၣ်ဆၣ်သနာ်က့ဒီး ပှၤလၢအဘၣ်ထွဲဘၣ်ဃးလိာ်သးဒီးပဒိၣ်ပပှၢ်သ့ၣ်တဖၣ်န့ၣ် ပတဟ့ၣ်ခွဲးဘၣ်, ပကဟ့ၣ်ခွဲးကၠီၤသူအကၠီၤဝါတဂၤဂၤလၢကဟဲလၢကီၢ်ပယီၤအခၢၣ်စးအဂီၢ်တၢ်လီၤ. Hun Sen သနာ်က့ပှၢ်တိခိၣ်န့ၣ် ကဲထီၣ်ဘၣ်ဝဲ အာဆီယံ ပှၤပၢၤလီၢ်ဆ့ၣ်နီၤသီသီခါန့ၣ် ပှၤဂံၢ်ဆူၣ်ဘါဆူၣ်ဂ့ၤမး, နီၢ်သွဲၣ်ကဲ ဃံးပနံးကလးဃီလီၤ, နီၢ်သွံၣ်ခးဖီဝဲကမၤတၢ်ကိးထံၣ်ဒဲး, မ့ၢ်တုၤလၢ အာဆီယံ ကီၢ်စၢဖှိၣ် ကီၢ်တဘျုးဘ့ၣ်ညါကအုကအု အ့န့ပူၤပှီၢ်လၢအလိၤန့ၣ် ပှၤအဝဲဆှီလီၤက့ၤဝဲဒၣ်က့လီၤ ယကနၣ်ဒီးနီၤ, မၤက့ၤဝဲဒၣ်လၢ အာဆီယံ အတၢ်ဘျၢအကျိၤအကျဲက့လီၤ, တမၤဝဲဒၣ်လၢ ဝံသးစူၤ တမၤဝဲဒၣ်လၢ Hun Sen ထဲတဂၤအကျဲဘၣ်, မၤဝဲဒၣ်လၢ အာဆီယံ အကျဲစ့ၢ်ကီးန့ၣ်လီၤ. ဒီးအဝဲဒၣ်တကးဒံးဘၣ်နၤ အဝဲလၢအကတၢၢ်န့ၣ်ဒီး ဖုလဲၣ်မ့ၢ်အီၤလၢခိၣ်ချုးထံၣ်ဒံးနီၤ တဲဝဲဒၣ်လၢ ပဝဲဒၣ် Cambodia န့ၣ် တဲဝဲဒၣ်လၢပဆၢမုၢ်လၢ်မ့ၢ်နီၤ, ပဆၢမုၢ်လၢ်လၢ အဝဲဒၣ်ကီၢ်ပယီၤန့ၣ် ကအိၣ်ဒီးတၢ်စုလီၤဃုာ်ဒီးပှၤတခါခါ လၢ အာဆီယံ ကီၢ်စၢဖှိၣ်အပူၤအံၤန့ၣ် မ်ပသုတပာ်တယုၢ်ပာ်တညိဆီၣ်သနံး သးဒ့ခွါမ့ၢ်အီၤလၢအါတလၢလါကဲဆီတဂ့ၤ, တဲဝဲဒၣ်ဒ်န့ၣ်, အဃိသတးဒီးန့ၣ် သးဂုာ်ကျဲးစၢးသပှၢ်ပှၢ်န့ၣ်လီၤ, တဲဝဲဒၣ်ဒ်န့ၣ်, ဒီးပထံၣ်ဘၣ်လၢ ကီၢ်လၢ အာဆီယံ အကီၢ်စၢဖှိၣ်ဆီၣ်သနံးဝဲဒၣ် Hun Sen န့ၣ် ဒ်အမ့ၢ်ဝဲဒၣ် Malaysia, ဒ်အမ့ၢ်ဝဲဒၣ် Indonesia, ဒ်အမ့ၢ်ဝဲဒၣ် Singapore သ့ၣ်တဖၣ်န့ၣ် နီၢ်ကီၢ်န့ၣ် ပာ်လၢ Philippines ဒံး တထံၣ်ဃုာ်ဝဲဒၣ်ဒီး Hun Sen အတၢ်ဂဲၤကလံၣ်အတၢ်ဟူးတၢ်ဂဲၤလၢအဝဲဒၣ် ပယီၤအဂီၢ်ထဲထဲအံၤဘၣ်. အခီပညီန့ၣ် တထံၣ်ဃုာ်ဝဲဒၣ်ဘၣ် လၢ Hun Sen ကဘၣ်ဂဲၤကလံၣ်ပာ်ကဝ့ၤလၢပယီၤ ပှၤအၢသံတဖုအံၤအဂီၢ်ထဲန့ၣ်ညါန့ၣ် တဲဝဲဒၣ် နတၢ်ခါန့ၣ် ပှၤကဆိကမိၣ်ကမၣ်ဘၣ်ဖုးပှၤ လၢနကဲထီၣ်ပှၤပၢၤလီၢ်ဆ့ၣ်နီၤထံကီၢ် နကရီလဲၤအိၣ်တကိး မ့ၢ်အီၤလၢတထံၣ်ဃီန့ၣ် ပှၤကဆိကမိၣ်ကမၣ်ဘၣ်ဖုးလၢပဝဲဒၣ် အာဆီယံ ကီၢ်စၢဖှိၣ် ပထံၣ်ဃုာ်ဒီးပယီၤလၢအပၢဆူၣ်ပၢစိးတၢ်တဖုအံၤ ပှၤကဆိကမိၣ်ကမၣ်ဘၣ်ဖုးပှၤကကန့ၣ် ကီၢ်သၢဘ့ၣ်လွံၢ်ဘ့ၣ်န့ၣ် ဆီၣ်သနံးဝဲဒၣ် Hun Sen ဒ်န့ၣ်. အဃိသတးဒီး အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ် လၢဘၣ်တၢ်ကွဲးဝဲဒၣ်လၢ မတံၣ်ဆိ အီၣ်လဲၣ် ဒီးယဒုးသ့ၣ်ညါတမူတကိးသ့ၣ်တဖၣ် လၢမုၢ်တနၤညါအံၤန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် အာဆီယံ ကီၢ်စၢဖှိၣ် အတၢ်ဟူးတၢ်ဂဲၤ ဘၣ်ထွဲဘၣ်ဃးဒီးကီၢ်ပယီၤသ့ၣ်တဖၣ်အဂ့ၢ်အကျိၤန့ၣ်လီၤ. မ့ၢ်ကအိၣ်ဖှိၣ်ဝဲဒၣ်ဆံးယံာ်လဲၣ်ခီဒုးတဲတဘၣ်ဘၣ်, တၢ်အိၣ်ဖှိၣ်လၢကဟဲတုၤန့ၣ် မ့ၢ်ကပာ်ဒီးပယီၤ ဝံသးစူၤ ကပာ်ဒီးပယီၤစ့ၢ်ကီးဧါ မ့ၢ်တပာ်ဘၣ်ခီဧါ ပတဲတဘၣ်ဘၣ်. ပကဘၣ်ခိးကွၢ်ကဒါတဘျီဒီး တၢ်လၢအရ့ဒိၣ်ကတၢၢ်န့ၣ်ဒုး ပယီၤဒုးစုးလီၤဒံးဒၣ်တၢ်ကျိဖးဒိၣ်လၢပပှၤကလုာ်အကျါ လၢပှၤကရံၣ်နံၤဖိအကျါဒံးဒၣ်တၢ်လီၢ်. အဃိသတးဒီးန့ၣ် ကိညါလၢ Hun Sen နာ်က့ဒီး ထံၣ်ဒီးသ့ၣ်ညါထွဲဝဲဒၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ်လၢဖံဃဲၤတဂၤသနာ်က့ တၢ်ပှၤကညီ 70 ဘျဲၣ် 80 ဘျီ နလဲၤစံၣ်ညီၣ်ဖၢပယီၤ အနံၣ်လၢကယၤဘျီတၢ် ကကဲထီၣ်လိၣ်ထီၣ်တၢ်နီတမံၤလၢၤဘၣ်လီၤ. တၢ်အံၤဒီး ကသံဝါခိၣ်သံဃဲၤသံလၢအဝဲ ဃိာ်ပူၤလီၤအသးတၢ်အံၤ ကနၣ်ကနၣ်လီၤသးကညီၤဒိၣ်မး. အဝဲအံၤန့ၣ်ဒီး ပကတဲတ့ၢ်မးလၢထံဂ့ၢ်ကီၢ်ဂ့ၢ်စံၣ်ညီၣ်အီၤတီတီမ့ၢ်လီၤ. ပှၤ ပကတဲဒ်လဲၣ် အဝဲဒိးန့ၢ်ဘၣ်တၢ်စံၣ်ညီၣ်လၢ တမ့ၢ်တတီဘၣ်, မ့ၢ်တၢ်စံၣ်ညီၣ်လၢဆီၣ်ဘံးဆီၣ်ဘၢ, မ့ၢ်တၢ်စံၣ်ညီၣ်ဒီၣ်တဲာ်ကွံာ်အဝဲ အတၢ်လဲၤကျဲလၢထံဂ့ၢ်ကီၢ်ဂ့ၢ်တကပၤ ဖျါဝဲဒၣ်ပျီပျီဖျါဖျါန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢတနၤညါအံၤ ဒုးသ့ၣ်ညါ ဒုးနၢ်ဟူတဲပၠးဂ့ၤ တမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.